ဂီၤလၢအဂ့ၤကိးဂၤဒဲး, အဆိကတၢၢ်ဒိၣ်အါန့ၣ် သးခုဒီးစံးဘျုးဘၣ်ကစၢ်ယွၤလၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢကစံးကတိၤဘၣ်အကလုၢ်ကထါန့ၣ်လီၤ. ဒီးတဂီၤအံၤန့ၣ် ယဃုထၢထီၣ်ယဲဒၣ်လံာ်စီဆှံဖိခံတီၤ ဖျါဝဲဒၣ်ဖဲ 1 ၡမူၤအ့လးအဆၢဒိၣ် 1 အဆၢဖိ 27 တုၤလၢ 28, 1 ၡမူၤအ့လးအဆၢဒိၣ် 1 အဆၢဖိ 27 တုၤလၢ 28. ယဘါထုကဖၣ်လၢဖိသၣ်တဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. ဒီးယတူၢ်လိာ်စ့ၢ်ကီးအီၤလၢယွၤ, တစိၤဒၣ်အီၤ, ကဘၣ်တၢ်တူၢ်လိာ်အီၤလၢယွၤလီၤ. ဒီးအဝဲဘါထုကဖၣ်ယွၤဖဲန့ၣ်လီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲ ဒၤနံးယ့လးအဆၢဒိၣ် 6 အဆၢဖိ 10, ဒၤနံးယ့လးအဆၢဒိၣ် 6 အဆၢဖိ 10. တုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၣ်ဒီး, လဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအိၣ်အိးထီၣ်အသးလၢအဒၢးထီၣ်ထီတတီၤ, ဖျိထီၣ်ဝဲဆူယရူၤၡလ့ၣ်တခီ, ဒီးချံၣ်လီၤအခီၣ်တနံၤသီဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢအကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. ဒီးတနံၤအံၤန့ၣ် ယတၢ်ဂ့ၢ်မိၢ်ပှၢ်လၢယဃုထၢထီၣ်အီၤန့ၣ် မ့ၢ်ဝဲဒၣ် မၤစၢ်လီၤနတၢ်ထုကဖၣ်တဂ့ၤ, မၤစၢ်လီၤနတၢ်ထုကဖၣ်တဂ့ၤ. မုၢ်မဆါတနံၤအံၤန့ၣ် ပဝဲဟီၣ်ခိၣ်ဖိတဖၣ်အံၤန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အါမံၤန့ၣ်လီၤ. ခီဖျိလၢထံကီၢ်တၢ်အိၣ်သးမ့ၢ်ဂ့ၤ, ခီဖျိလၢတၢ်ကီတၢ်ခဲအါကလုာ်မ့ၢ်ဂ့ၤ, ခီဖျိလၢတၢ်လဲလိာ်သး တၢ်ဆီတလဲအါမးအဃိသတးဒီး ပဘၣ်ကွၢ်ဆၢၣ်မဲာ်တၢ်အါမးန့ၣ်လီၤ. ခီဖျိလၢတၢ်အံၤတၢ်အံၤသ့ၣ်တဖၣ်အဃိသတးဒီး ပတၢ်ဖိတၢ်လံၤ ပသ့ၣ်ပဝၣ်ဖိနီၤ ပဆၣ်ဖိကီၢ်ဖိသ့ၣ်တဖၣ်အိၣ်ဒၣ်လဲာ်န့ၣ် အပှ့ၤ ပဆါအီၤမ့ၢ်န့ၢ်ဒၣ်လဲာ် အပှ့ၤဆံးဝဲဒၣ်ဒိၣ်မးန့ၣ်လီၤ. ဒီးယမ့ၢ်ကွၢ်လၢယတၢ်အိၣ်ဖှိၣ်န့ၣ် ကဲထီၣ်ဝဲသးလၢ ကျဲပဲာ်ဝဲဒၣ်နီၤ, ကျဲပဲာ်ဝဲဒၣ်ခံခီယာ်ဘး အထီၣ်မ့ၢ်ဂ့ၤ အလီၢ်မ့ၢ်ဂ့ၤန့ၣ် ကျဲပဲာ်ဝဲ, ဒီးယတၢ်အိၣ်ဖှိၣ်န့ၣ် ကဲထီၣ်ဝဲသးလၢအခၢၣ်သးဖိအဃိသတးဒီး ပှၤဘူၣ်ဟး ပှၤဘူၣ်အီၣ်ဘူၣ်အီဝဲဒၣ်ဆၣ်ဖိကီၢ်ဖိမ့ၢ်ဂ့ၤ, ပှၤသူၣ်အီၣ်ဖျးအီၣ်တၢ်မ့ၢ်ဂ့ၤန့ၣ် ပှၤကဟဲပှ့ၤအီၤန့ၣ် တအိၣ်ဘၣ်နီၤ, ခးရှဲရှါလီၤအဃိသတးဒီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကဲထီၣ်မးတၢ်ကီတၢ်ခဲဒိၣ်မးန့ၣ်လီၤ. လၢတၢ်န့ၣ်အဖီခိၣ်န့ၣ် ပဝဲဖဲအံၤစ့ၢ်ကီးန့ၣ် ပကထံၣ်ဘၣ်ပဝဲဒၣ် ပကဘၣ်ကွၢ်ဆၢၣ်မဲာ်တၢ်ဝဲဒၣ် ပဘၣ်ကွၢ်ဆၢၣ်မဲာ်တၢ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီး ခီဖျိလၢပတၢ်ကွၢ်ဆၢၣ်မဲာ် ခီဖျိလၢပတၢ်လဲၤခီဖျိအဃိသတးဒီး ပဝဲကိးဂၤဒဲးန့ၣ် ဒ်ပသ့ၣ်ညါတ့ၢ်အသိးန့ၣ် ပကိးထီၣ်ကစၢ်ယွၤခီဖျိတၢ်ထုကဖၣ်န့ၣ်လီၤ. ဒ်န့ၣ်အသိးန့ၣ် တၢ်ထုကဖၣ်န့ၣ် ပစုကဝဲၤတခါလၢ ကစၢ်ဟ့ၣ်ပှၤဒ်သိးပကမၤနၢၤဝဲဒၣ်တၢ်အၢတၢ်သီတၢ်ခံးသူသ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်မိၢ်ပှၢ်အံၤန့ၣ် ယပာ်လီၤဝဲဒၣ် တၢ်နီၤဖးဖိခံဘီန့ၣ်လီၤ. ဒီးတၢ်နီၤဖးတၢတဘီန့ၣ်စံးဝဲဒၣ် ထုကဖၣ်လၢသးဒီဖျၢၣ်, ထုကဖၣ်လၢသးဒီဖျၢၣ်. တဘျီတခီၣ်န့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပသးလီၤဘှံးလီၤတီၤ ပသးအုး တၢ်ကီတၢ်ခဲ တၢ်ဆီၣ်ဘံၣ်ဘၢပှၤအါတလၢအဃိသတးဒီး ဒီးတၢ်သ့ၣ်တဖၣ်န့ၣ် ပလဲၤခီဖျိဘၣ်ပဝဲခးဒိၣ်မးအဃိသတးဒီး ပကိးထီၣ်ကစၢ်ယွၤခီဖျိလၢတၢ်ထုကဖၣ်အံၤန့ၣ်လီၤ. ပကိးထီၣ်ကစၢ်ယွၤခီဖျိလၢတၢ်ထုကဖၣ်ဘၣ်သ့ၣ်သ့ၣ်န့ၣ် ပမံလၢမုၢ်နၤခီဒၣ်လဲာ်န့ၣ် ပကနီၣ်ထီၣ်ပသးလၢဖးဖီမုၢ်ဒီး ပကဘါထုကဖၣ်ဒၣ်ထဲတဂၤကသွံဒံဖိ ဃုာ်ဒီးမဲာ်ထံဒီးမဲာ်နိစ့ၢ်ကီးန့ၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် လၢလံာ်စီဆှံအပူၤန့ၣ် ပကထံၣ်ဘၣ်ပဝဲဒၣ် မိၢ်တဂၤလၢအဘၣ်ကွၢ်ဆၢၣ်မဲာ်ဒီး တၢ်သးဘၣ်ဒိအဃိန့ၣ် ထုကဖၣ်တၢ်ဒီးမဲာ်ထံမဲာ်နိန့ၣ်လီၤ. အဝဲဒၣ်န့ၣ် မ့ၢ်စ့ၢ်ကီးမိၢ်နီၢ်ဃၤနၤန့ၣ်လီၤ. ဒီးတၢ်လၢ တၢ်ထုကဖၣ်ဒီးမဲာ်ထံဒီးမဲာ်နိန့ၣ် ပာ်ဖျါထီၣ်ဝဲဒၣ် တၢ်ဒိးအးလီၤသးလၢကစၢ်ယွၤအစုပူၤ ဒီးဒ်န့ၣ်အသိးန့ၣ် ပတၢ်တဲာ်လီၤကျဲၤလီၤပသးဒီး ပဟ့ၣ်လီၤပသးလၢကစၢ်ယွၤအစုပူၤလၢ်လၢ်ဆ့ဆ့န့ၣ်လီၤ. ယသးအိၣ်ဖးဖျါထီၣ်ယဲဒၣ် လံာ်စီဆှံတတီၤဖျါဝဲဒၣ်ဖဲ 1 ၡမူၤအ့လး အဆၢဒိၣ် 1 အဆၢဖိ 9 တုၤလၢ 10 စ့ၢ်ကီးန့ၣ်လီၤ. ဒီးလၢတၢ်အီၣ်တၢ်ဒီးအီတၢ်လၢၡံလိၤအလီၢ်ခံန့ၣ် နီၢ်ဃၤနၤဂဲၤဆၢထၢၣ်, ဒီးစီၤအ့လံး ပှၤလုၢ်တၢ်အဒိၣ်တဂၤဆ့ၣ်နီၤဝဲလၢ လီၢ်ဆ့ၣ်နီၤလၢယွၤအနူၢ်စီၤအထူၣ်တထူၣ်အဃၢၤန့ၣ်, ဒီးအဝဲဒၣ်အသူၣ်ကိၢ်သးဂီၤဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. မိၢ်နီၢ်ဃၤနၤန့ၣ် အဝဲန့ၣ်ထီၣ်ပှၢ်ဝဲဒၣ်ဒီးစီၤအ့လကၤနး ဘၣ်ဆၣ်ဒီးအဖိတအိၣ်ဘၣ်. စိၤဆၢကတီၢ်ဖဲန့ၣ်ဒ်ပသ့ၣ်ညါအသိးန့ၣ်လီၤ. ပိာ်မုၣ်လၢအဖိတအိၣ်ဘၣ်န့ၣ် ဘၣ်တၢ်ထံၣ်အံၣ်ထံၣ်ဆံးအီၤဒိၣ်မးန့ၣ်လီၤ. အဃိဒီးအဝဲဘါထုကဖၣ်တၢ်လၢကစၢ်ယွၤအအိၣ် တုၤအမဲာ်ထံအမဲာ်နိယွၤအဃိသတးဒီး တုၤဝံဆိကမိၣ်ကမၣ်အီၤစ့ၢ်ကီးန့ၣ်လီၤ. အဃိသတးဒီး ခီဖျိလၢအဝဲဆီၣ်လီၤအသး ဒီးအဝဲဘါထုကဖၣ်ဝဲလၢအသးဒီဖျၢၣ်အဃိသတးဒီး အဝဲဒိးန့ၢ်ဘၣ်ဝဲဒၣ် ဖိခွါဖိတဂၤလၢအမ့ၢ် စီၤၡမူၤအ့လးစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ဘၣ်ဃးလၢယတၢ်ထုကဖၣ် ဒီးကစၢ်ယွၤအတၢ်စံးဆၢန့ၣ် ယသးအိၣ်အုၣ်ယသးလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. စးထီၣ်ဖဲ COVID-19 ဝံၤအလီၢ်ခံန့ၣ် ပထီၣ်ကၠိတသ့လၢၤဘၣ်နီၤ, ပထီၣ်ကၠိတသ့ဘၣ် ဒီးပိာ်ထွဲထီၣ်အခံ ထံကီၢ်တၢ်အိၣ်သးတဘျီန့ၣ် ယက့ၤအိၣ်ဒၣ်လၢယသဝီ, ယက့ၤမၤစၢၤတၢ်လၢဟံၣ်ဘၣ်နီၤ, ယက့ၤမၤစၢၤတၢ်လၢဟံၣ်ဒီး ယအိၣ်အနံၣ်လါအါလီၤဘၣ်နီၤ, တၢ်လၢယၤန့ၣ် ယတအိၣ်ကြီလၢယသဝီဖးယံာ်ကံ, ယတအိၣ်ကြီဘၣ်, ဒီးဒ်န့ၣ်အသိးန့ၣ် သးလၢယမၤလိတၢ်န့ၣ် ယမၤလိတၢ်လၢဒဝဲၢ်တခီ, ဒဝဲၢ်တခီစ့ၢ်ဒီး ယအိၣ်အါဒၣ်လၢဒဝဲၢ်ဒီး ယကက့ၤအိၣ်စွဲစွဲမြဲမြဲလၢယသဝီန့ၣ်တအိၣ်ဘၣ်, ဒီးယအိၣ်ဘၣ်တနံၣ်ခံနံၣ်ဘၣ်န့ၣ် ယတူၢ်တပှဲၤလၢၤဘၣ်နီၤ, ယတူၢ်တပှဲၤလၢၤဘၣ်ဘၣ်ဒီး ယထံၣ်ထီၣ်ဘၣ် တၢ်ကီတၢ်ခဲ ပှၤတဂၤဘၣ်တဂၤ အတၢ်ကွၢ်ဆၢၣ်မဲာ် ဟံၣ်တဖျၢၣ်ဘၣ်တဖျၢၣ် အတၢ်ကွၢ်ဆၢၣ်မဲာ် အတၢ်ဃံတၢ်စ့ၤ အကျဲတၢ်လဲၤတၢ်က့ၤတဖျိဘၣ်. အဃိသတးဒီး ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယဟံၣ်စ့ၢ်ကီးန့ၣ် တမ့ၢ်ပှၤလၢ မၤတၢ်ဒိၣ်ဒိၣ်မုၢ်မုၢ်ဒီး အတၢ်ဟဲနုာ်အိၣ်အါတမ့ၢ်ဒ်န့ၣ်ဘၣ်နီၤ. အဃိသတးဒီး လၢတၢ်ကီတၢ်ခဲပူၤန့ၣ် ယထံၣ်ဘၣ်ဝဲဒၣ် ယဟံၣ် အတၢ်ကွၢ်ဆၢၣ်မဲာ်ဘၣ်န့ၣ် ယအဲၣ်ဒိးကဲထီၣ်အထောက်အကူနီၤ, ယအဲၣ်ဒိးကဲထီၣ်တၢ်မၤစၢၤတမံၤလၢယဟံၣ်ဃီ, ဒီးယဃ့ဘါထုကဖၣ်ကစၢ်ယွၤလၢကဟ့ၣ်ယၤတၢ်မၤတခါ, လၢတၢ်ကီတၢ်ခဲအံၤဒၣ်လဲာ်န့ၣ် အဝဲကဟ့ၣ်ယၤတၢ်မၤ, အန့ၣ် ဘၣ်ဆၣ်နာ်က့န့ၣ် တၢ်စံးဆၢတဟဲဒံးဘၣ်. ဒီးဖဲန့ၣ်အခါန့ၣ် ယမံဒီးယနီၢ်ယသးဒီး ယသံကွၢ်ကစၢ်ယွၤ, ကစၢ်ယွၤ ယကဘၣ်မၤတၢ်မနုၤလဲၣ်နီၤ, ယဘၣ်မၤတၢ်မနုၤလဲၣ် ဘၣ်န့ၣ်ဒီး လၢယသးဒၣ်ယဲန့ၣ် လၢယတၢ်ဆိကမိၣ်ဒၣ်ယဲန့ၣ် ယက့ၤထီၣ်, ယက့ၤလၢဒဝဲၢ်ဒီး ယက့ၤထီၣ်သ့ၣ်ဒၣ်, ယက့ၤလျှောက်တၢ်ဖံးတၢ်မၤ, ဘၣ်ဆၣ်သနာ်က့ဒီး ယလျှောက်တန့ၢ်ဘၣ်နီၤ, ယလျှောက်တန့ၢ်ဘၣ်. အဃိသတးဒီး ယက့ၤဖျိဝဲဒၣ်ဆူယတၢ်အိၣ်ဖှိၣ်ဒၣ်ယဲလီၤ. ယက့ၤဖျိဝဲဒၣ်ဆူယတၢ်အိၣ်ဖှိၣ်ဒၣ်လၢခံန့ၣ် အမိၢ်သရၣ်မုၣ်တဂၤန့ၣ် အဝဲဟဲကိးယၤ, ဟဲကိးယၤဒီးမၢယသိၣ်လိစၢၤတၢ်လၢတၢ်အိၣ်ဖှိၣ်, သိၣ်လိဝဲဒၣ်ဖိသၣ်စ့ၢ်ကီးန့ၣ်လီၤ. ဖဲန့ၣ်အခါန့ၣ် တၢ်လၢအဘၣ်ဒိယသးတမံၤန့ၣ် မ့ၢ်ဝဲဒၣ် ယတၢ်ဆိကမိၣ်ဟဲပၢၢ်ထီၣ်က့ၤဘၣ်နီၤ, ယတၢ်ဆိကမိၣ်ဟဲပၢၢ်လၢ ယမၤဖဲယသးဒၣ်ယဲ, တၢ်လၢယဃုရ့ဒၣ်ယဲဒီးယခိၣ်နူာ်ဒၣ်ယဲန့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ကစၢ်ယွၤဃုရ့ထွဲန့ၢ်ယၤဘၣ်နီၤ. ဘၣ်ဆၣ်သနာ်က့ဒီး တၢ်လၢယမၤဘၣ်တခါအံၤဟီန့ၣ် ယတတီၢ်ဒီးယတဆိကမိၣ်လၢယကမၤဘၣ်ဘၣ်. ဘၣ်ဆၣ်သနာ်က့ဒီး အအံၤမ့ၢ်ကစၢ်ယွၤအတၢ်ဃုရ့ထွဲန့ၢ်ယၤ, ယတၢ်သံကွၢ်ဟဲအိၣ်ထီၣ်ဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် ယသံကွၢ်ဝဲဒၣ်ကစၢ်ယွၤ, ယသံကွၢ်ဝဲဒၣ်လၢ ကစၢ်ယွၤဧၢ, နသးအိၣ်လၢယကမၤနတၢ်ဧါ, နသးအိၣ်လၢယကမၤနတၢ်ဧါ, နသးမ့ၢ်အိၣ်ဒီး ယအဲၣ်ဒိးမၤလိအါထီၣ်နကလုၢ်ကထါဘၣ်နီၤ, နသးမ့ၢ်အိၣ် နမ့ၢ်ဃုရ့ထွဲယၤလၢနတၢ်ဖံးတၢ်မၤန့ၣ်ဒီး ဒုးမၤလိအါထီၣ်ယၤတၢ်, ဒုးသ့ၣ်ညါအါထီၣ်ယၤတၢ်, ယဃ့ဘါထုကဖၣ်ဒ်န့ၣ်, အန့ၣ်ဒီး ယမၤသကိးတၢ်အံၤန့ၣ် phone ဘၣ်နီၤ, ပှၤတီၣ်ထီၣ် phone လၢ online ဖီခိၣ်, ဒီးယ down ဃာ်ဘၣ်နီၤ, ယ down ဃာ်, ဒီး ပှၤလၢကတိစၢၤမၤစၢၤယၤဒုးတအိၣ်နီတဂၤဘၣ်, ဘၣ်ဆၣ်သနာ်က့ဒီး ယတိဒၣ်ယတၢ်, ယဟးဃုဒၣ်ယဲ, ယဟးဖံးဒၣ်ယဲ, မ့ၢ်ဝံၤန့ၣ်ဒီး လၢပှၤကဆီၣ်ထွဲပှၤမၤလိတၢ်ဖိအလီၢ်န့ၣ်ဘၣ်နီၤ, ယက့ၤသံကွၢ်ဝဲဒၣ်ယပၢ်, ယက့ၤသံကွၢ်လၢနကဆှၢယၤဧါဘၣ်နီၤ, ဖဲန့ၣ်အခါန့ၣ် ယပၢ်န့ၣ် မၤတဲလၢ အဝဲအတၢ်ဆိကမိၣ်န့ၣ်လဲၤဝဲတစဲးဖိ, ဘၣ်မနုၤအဃိသတးလဲၣ်ဆိုရင် တနံၤတနံၤပထီၣ်ကၠိန့ၣ် ပသ့ၣ်ညါလီၤဘၣ်နီၤ, ပသ့ၣ်ညါလၢတၢ်လၢာ်ဘူၣ်လၢာ်စ့ၤန့ၣ်အိၣ်အါ, ဘၣ်ဆၣ်သနာ်က့ ခံခါဝဲန့ၣ်န့ၣ် ဘၣ်ဝဲဒၣ်လၢတၢ်ကီတၢ်ခဲအိၣ်အဆၢကတီၢ်, တၢ်ဃံတၢ်စ့ၤအိၣ်အဆၢကတီၢ်အဃိသတးဒီး ယပၢ်အတၢ်ဆိကမိၣ်အိၣ်ဘၣ်ဆၣ်သနာ်က့န့ၣ် ဘၣ်ယိၣ်ဝဲလၢယသးကလီၤဘၣ်နီၤ, ဘၣ်ယိၣ်ဝဲလၢယစိတ်ဓာတ်ကကျဘၣ်န့ၣ် ယကဆှၢနၤ အဝဲတဲဒ်န့ၣ်နီၤ, ဘၣ်ဆၣ်သနာ်က့ ယကွၢ်အမဲာ်ဒီး ယသ့ၣ်ညါအယဲၢ်ကဲဘၣ်နီၤ, ဘၣ်ဆၣ်သနာ်က့န့ၣ် တၢ်တမံၤန့ၣ် ယနာ်ကစၢ်ယွၤဘၣ်နီၤ, ကစၢ်ယွၤမ့ၢ်ဃုရ့ထွဲဒီး ကစၢ်ယွၤကဟံးန့ၢ်မူဒါလၢယဂီၢ်လီၤန့ၣ် ယနာ်အီၤသပှၢ်ပှၢ်လီၤနီၤ, အဃိသတးဒီး လၢပှၤကဆှၢဝဲဒၣ်ကၠိဖိအလီၢ်န့ၣ် ယမ့ၢ်ယပၢ်ထိန့ၢ်ယၤအမံၤ, ဘၣ်ဆၣ်သနာ်က့ဒီး တုၤမ့ၢ်ယထီၣ်ကၠိန့ၣ် ပှၤလၢကဆီၣ်ထွဲမၤစၢၤယၤန့ၣ် ဟဲအိၣ်ထီၣ်ဝဲ, ကစၢ်ယွၤကတဲာ်ကတီၤန့ၢ်တၢ်လၢယဂီၢ်အဂ့ၤကတၢၢ်န့ၣ်လီၤ. အဃိသတးဒီး ယမ့ၢ်ဆိကမိၣ်က့ၤန့ၣ် ယဘါထုကဖၣ်တၢ်လၢကစၢ်ယွၤအအိၣ်န့ၣ်မ့ၢ်လံ. ဘၣ်ဆၣ်သနာ်က့န့ၣ် တၢ်တမံၤလၢယနၢ်ပၢၢ်ထီၣ်က့ၤဟီန့ၣ် တမ့ၢ်ထဲယနီၢ်ကစၢ်ဒၣ်ယဲဘၣ်, ယဘၣ်အၢၣ်လီၤစ့ၢ်ကီးကစၢ်ယွၤတၢ်ဘၣ်အသးန့ၣ် မ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ပဃ့ဘါထုကဖၣ်တၢ်လၢပသးဒီဖျၢၣ်သပှၢ်ပှၢ်လီၤဒီး မဲာ်ထံမဲာ်နိ ဒ်န့ၣ်အသိးန့ၣ် တဖဲတလၢ တဖဲတလၢဟီန့ၣ် အလီၢ်အိၣ်ဝဲဒၣ်စ့ၢ်ကီးလၢ ပကဘၣ်အၢၣ်လီၤဝဲဒၣ် ကစၢ်ယွၤတၢ်ဘၣ်အသးန့ၣ်လီၤ. ဒီးတၢ်နီၤဖးခံန့ၣ် မ့ၢ်ဝဲဒၣ် ချံၣ်လီၤခီၣ်ဒီး တၢ်ထုကဖၣ်ကဟ့ၣ်နၤတၢ်မၤနၢၤ, ချံၣ်လီၤခီၣ်ဒီးတၢ်ထုကဖၣ်ကဟ့ၣ်နၤတၢ်မၤနၢၤ. ယတၢ်အိၣ်ဖးဖျါဝဲဒၣ်လံာ်စီဆှံ ဖျါဝဲဒၣ်ဖဲ ဝံဒၤနံးယ့လး အဆၢဒိၣ် 6 အဆၢဖိ 10 ဖဲယဖးဖျါထီၣ်အီၤဖဲမုၢ်ကနံၤတၢ်အိၣ်ဖးဖျါကဒီးတဘျီန့ၣ်လီၤ. တုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၤဒီး လဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအိၣ်အိးထီၣ်အသးလၢအဒၢးထီၣ်ထီတတီၤ, ဖျိထီၣ်ဝဲဆူယရူၤၡလ့ၣ်တခီ, ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢအကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. စီၤဆၢကတီၢ်ဝဲန့ၣ် ပမ့ၢ်ကွၢ်ဒီးပကသ့ၣ်ညါဝဲဒၣ်, ပမ့ၢ်ဖးကွၢ်ဒီးပကသ့ၣ်ညါဝဲဒၣ် ဝံစီၤဒၤနံးယ့လးအဂ့ၢ်စ့ၢ်ကီးန့ၣ်လီၤ. ဖဲဘၤဘူလိၣ်န့ၣ် အဝဲဟံးန့ၢ်ဝဲဒၣ် သ့န့ၢ်ဝဲဒၣ်အံၣ်စရ့လးအလီၢ်ခံန့ၣ် ပှၤက့ၤစိာ်ကွံာ်ဝဲ ပှၤအံၣ်စရ့လးဖိအကျါန့ၣ် ပာ်စ့ၢ်ကီးဝဲဒၣ်ဒီးစီၤဒၤနံးယ့လးစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ စီၤဒၤနံးယ့လးန့ၣ် လၢဘၣ်အိၣ်ဝဲဒၣ်လၢပှၤပၢတၢ်အဂၤအဖီလာ်စ့ၢ်ကီးန့ၣ် အဝဲတသးပ့ၤနီၣ်အကစၢ်ဘၣ်. အဝဲတသးပ့ၤနီၣ်အကစၢ်ဘၣ်. ဒ်န့ၣ်အသိးန့ၣ် အဝဲတနံၤန့ၣ် အဝဲဃ့ဘါထုကဖၣ်ဝဲ, ချံးလီၤအခီၣ်ဒီးဘါထုကဖၣ်ဝဲ တနံၤသၢဘျီစုာ်စုာ်န့ၣ် ပကသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဝဲပာ်စီဆှံစ့ၢ်ကီးအသး ခီဖျိလၢတၢ်အီၣ်တၢ်အီတကးဒံးဘၣ် ဖဲဒၤနံးယ့လးအဆၢဒိၣ် 6 အဆၢဖိ 10 န့ၣ် ပကထံၣ်ဘၣ်အဝဲချံးလီၤအခီၣ်ဒီးဘါထုကဖၣ်တၢ်စုာ်စုာ်စ့ၢ်ကီးန့ၣ်လီၤ. ပမ့ၢ်တဲလၢအကတၢၢ်န့ၣ် တၢ်ချံးလီၤအခီၣ်န့ၣ် ပာ်ဖျါထီၣ်ဝဲဒၣ် တၢ်ဆီၣ်လီၤသးလၢကစၢ်ယွၤအမဲာ်ညါဒီး တဲာ်လီၤအးလီၤစ့ၢ်ကီးတၢ်ခဲလၢာ်လၢကစၢ်အစုပူၤစ့ၢ်ကီးန့ၣ်လီၤ. အဃိဒီးစီၤဒၤနံးယ့လးဘၣ်တၢ်တ့ၢ်လီၤကွံာ်အီၤဆူခ့ယုၢ်ပူၤဒၣ်လဲာ်န့ၣ် ကစၢ်ယွၤအိၣ်ဒီးအီၤဒီး ဒိးန့ၢ်ဘၣ်တၢ်ထူၣ်ဖျဲးစ့ၢ်ကီးန့ၣ်လီၤ. ပဝဲစ့ၢ်ကီးန့ၣ် ပတၢ်အိၣ်မူလၢဟီၣ်ခိၣ်န့ၣ် တၢ်စံးဃာ်ပှၤ ကအိၣ်ဝဲဒၣ်အါမံၤအါမျိုး, တၢ်ဃံတၢ်စဲၤစ့ၢ်ကီးကအိၣ်ဝဲဒၣ်အါမံၤအါမျိုးန့ၣ်လီၤ. ဘၣ်ဆၣ်သနာ်က့န့ၣ် တဘၣ်တ့ၢ်စၢ်လီၤပသးအသဟီၣ်တဂ့ၤ. ပကြၢးကွၢ်လိမိၢ်နီၢ်ဃၣ်နၢ်ဒီးစီၤဒၤနံးယ့လးအတၢ်အိၣ်မူစ့ၢ်ကီးန့ၣ်လီၤ. ယသးအိၣ်တဲဖျါဒၣ်ယဲဒၣ်တၢ်အဒိဖိတခါန့ၣ်လီၤ. မ့ၢ်ဝဲဒၣ်လံာ်ကြီကြၢ်ဒီးဂုာ်စ့ၢ်ကီးန့ၣ်လီၤ. တၢ်လၢလံာ်ကြီကြၢ်န့ၣ် အဝဲဒၣ်န့ၣ် အိၣ်ဝဲဒၣ်လၢတၢ်ဖးဖီ, တဘျီန့ၣ် လံာ်ကြီကြၢ်တဘ့ၣ်န့ၣ် အဝဲယူၤဝဲဒၣ်, အဝဲယူၤဝဲဒၣ်လၢတၢ်ဖးဖီဒီး အဝဲကွၢ်လီၤဝဲဆူဟီၣ်ခိၣ်အခါန့ၣ် အဝဲထံၣ်ဝဲဒၣ်ဂုၢ်တဘိန့ၣ်လီၤ. အဝဲထံၣ်ဝဲဒၣ်ဂုၢ်တဘိ, ဒီးဒ်န့ၣ်အသိးန့ၣ် အဝဲသ့ၣ်ညါစ့ၢ်ကီး အဝဲအတၢ်မၤနၢၤအလီၢ်န့ၣ်အိၣ်ဖဲလဲၣ်စ့ၢ်ကီးန့ၣ်လီၤ. အဝဲသ့ၣ်ညါလီၤအနီၢ်ကစၢ်ဒၣ်ဝဲလၢ အဝဲန့ၣ် အတၢ်မၤနၢၤအလီၢ်န့ၣ်မ့ၢ်ဝဲဒၣ် မူကပီၤလိၤန့ၣ်လီၤ. ဒီးဖဲန့ၣ်အခါန့ၣ် အဝဲစှီၤ စံၣ်လီၤဒီးစှီၤဝဲဒၣ်ဂုၢ်တဘိန့ၣ်, စံၣ်လီၤဝဲဒၣ်စှီၤဝဲဒၣ်ဒီးဂုၢ်တဘိန့ၣ်အခါန့ၣ် ဂုၢ်တဘိန့ၣ် သ့ၣ်ညါစ့ၢ်ကီးအတၢ်မၤနၢၤအလီၢ်န့ၣ်လီၤ. ဂုၢ်တဘိန့ၣ် ဘျံးပာ်ဝဲဒၣ်အဝဲအခီၣ်, ဖဲန့ၣ်အခါန့ၣ် လံာ်ကြီကြၢ်န့ၣ် စိာ်ဝဲဒၣ်ဂုၢ်တဘိန့ၣ်ဒီး အဝဲစိာ်ထီၣ်ဝဲဆူမူကပီၤလိၤစ့ၢ်ကီးန့ၣ်လီၤ. အဝဲစိာ်ထီၣ်ဝဲဝံၤဒီး ယူၤဝဲဒၣ်ဖးထီဒီး အဝဲတ့ၢ်လီၤဝဲဒၣ်ဂုၢ်တဘိဆူဟီၣ်ခိၣ်လာ်န့ၣ်လီၤ. တ့ၢ်လီၤဝဲဝဲန့ၣ်ဝံၤဒီး ဟဲက့ၤစှီၤကဒီးဝဲတဘျီ စိာ်ထီၣ်က့ၤဒီးတဘျီ ဒီးတ့ၢ်လီၤကဒီးဝဲတဘျီစ့ၢ်ကီးန့ၣ်လီၤ. တုၤဘၣ်တ့ၢ် ဂုၢ်တဘိဘၣ်တၢ်တ့ၢ်လီၤအီၤသၢဘျီစုာ်စုာ်ဝံၤလီၢ်ခံန့ၣ် အဝဲဝးတကဲလၢၤဘၣ်. ဖဲန့ၣ်အခါန့ၣ် လံာ်ကြီကြၢ်န့ၣ် အဝဲစှီၤဝဲဒၣ်ဂုၢ်တဘိန့ၣ်ဒီး စိာ်ဝဲဒၣ်အ့ၣ်ထုးဒီးကိးဝဲဒၣ်အသူၣ်အသးသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲပမ့ၢ်ကွၢ်ဝဲဒၣ်တၢ်ဒိဖိတခါအံၤန့ၣ် လံာ်ကြီကြၢ်န့ၣ်သ့ၣ်ညါဝဲဒၣ် အတၢ်မၤနၢၤအစုကဝဲၤအလီၢ်အိၣ်ဖဲလဲၣ်စ့ၢ်ကီးန့ၣ်လီၤ. လံာ်ကြီကြၢ်အံၤမၤနၢၤဝဲဒၣ်တၢ်လၢမူကပီၤလိၤအဃိသတးဒီး အဝဲဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢမူကပီၤလိၤ ဒီးအဝဲမၤနၢၤဝဲဒၣ်ဂုၢ်တဘိစ့ၢ်ကီးန့ၣ်လီၤ. ပမ့ၢ်ထိၣ်သတြီၤက့ၤဒီး ပဝဲပှၤစူၢ်က့ၤနာ်က့ၤတၢ်စ့ၢ်ကီးန့ၣ် ကစၢ်ယွၤကဟ့ၣ်ပှၤစုကဝဲၤတမံၤလၢတၢ်မၤနၢၤအဂီၢ်န့ၣ် မ့ၢ်ဒၣ်တၢ်ထုကဖၣ်န့ၣ်လီၤ. အဃိဒီးလၢပတၢ်ကွၢ်ဆၢၣ်မဲာ်အပူၤန့ၣ် ဖဲပသ့ၣ်ညါဝဲဒၣ်လၢ ပတၢ်မၤနၢၤအလီၢ်မ့ၢ်တၢ်ထုကဖၣ်အခါန့ၣ် ပကကိးထီၣ်ဝဲဒၣ်ကစၢ်ယွၤ, ပကသန့ၤပသးလၢကစၢ်ယွၤခီဖျိတၢ်ထုကဖၣ်အံၤ, ဒီးဒ်မိၢ်နီၢ်ဃၣ်နၢ်ဘါထုကဖၣ်တၢ်လၢ အသးဒီဖျၢၣ်အသိးန့ၣ် ပဝဲစ့ၢ်ကီးန့ၣ် ပဘါထုကဖၣ်ပဝဲလၢပသးဒီဖျၢၣ် မ့ၢ်ဝံၤဒီး ဒ်စီၤဒၤနံးယ့လးလၢတၢ်ကီတၢ်ခဲအပူၤစ့ၢ်ကီးဒၣ်လဲာ်န့ၣ် အဝဲချုးလီၤအခီၣ်ဒီးဘါထုကဖၣ်တနံၤသၢဘျီစုာ်စုာ်အသိးန့ၣ် ပဝဲစ့ၢ်ကီးဖဲပအိၣ်စ့ၢ်ကီးဖဲအံၤန့ၣ် ပအိၣ်ဒီးတၢ်ဆီၣ်သနံးဘၣ်ဆၣ်သနာ်က့, ပအိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့ဒီး အလီၢ်အိၣ်ဝဲဒၣ်လၢ ပကတီၤလီၤဒီးပကဘါထုကဖၣ်တၢ်စ့ၢ်ကီးန့ၣ်လီၤ. အဃိသတးဒီး ဒ်ပတၢ်ဂ့ၢ်မိၢ်ပှၢ်တဲဘၣ်ပှၤအသိးန့ၣ် မၤစၢ်လီၤနတၢ်ထုကဖၣ်တဂ့ၤ, ဒီးအဒိၣ်ကတၢၢ်န့ၣ် တၢ်ထုကဖၣ်န့ၣ် ကဟ့ၣ်နၤတၢ်ဂံၢ်တၢ်ဘါ, ကဟ့ၣ်နၤတၢ်မၤနၢၤသပှၢ်ပှၢ်န့ၣ်လီၤန့ၣ် မ့ၢ်ဆၢကတီၢ်ဒီးနၣ်ရံၣ်အံၤန့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါယဲဒၣ်စှၤဘီန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤ ပဝဲပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.